အဃိသတးန့ၣ် ပတဲဒၣ်နာ်က့ တမ့ၢ်လၢပတဲပကစၢ်ဂီၢ် ပတဲန့ၣ်လၢကမျၢၢ်အဂီၢ် ပတဲန့ၣ်လၢပှၤဒံဂၤဂၤအဂီၢ်အဃိသတးန့ၣ်န့ၣ် ခါန့ၣ်န့ၣ် အ့စ့လံယၤန့ၣ် ယကဲထီၣ်ပှၤကညီတဂၤန့ၣ် အဘျုးအိၣ်လံ အဘျုးဖှိၣ်အိၣ်လံ မုၢ်တနံၤ ပှၤမ့ၢ်မၤသံယၤနာ်က့န့ၣ် ယသံနာ်က့ ယသံမုာ်မုာ်လီၤ လီၤသူၣ်မံသးမံ ယမ့ၢ်သံနာ်က့လဲၤသး ယမံၤတသံလၢၤဘၣ်မးယၤန့ၣ် ယမံၤတသံလၢၤဘၣ် စီၤဒၤဝိၤ စီၤဒၤဝိၤ စီၤဒၤဝိၤလၢကမျၢၢ်သးပူၤ လၢကမျၢၢ်ကီၢ်ပူၤန့ၣ် ကဘၣ်အိၣ်တီၢ်ဒံး သမိုင်းန့ၣ် ကဘၣ်အိၣ်တီၢ်ဒံး အဒီး မ့မ့ၢ်စ့ၢ်ကီးလၢ ပှၤမ့ၢ်မၤသဘံၣ်သဘုၣ်စီၤဒၤဝိၤ မဒုဖှဲး မဒုဖှဲးန့ၣ်ဒီး ပှၤမ့ၢ်သ့ၣ်ညါစ့ၢ်ကီးဒီး အဝဲန့ၣ်ဒီး ကမျၢၢ်ထံဖိကီၢ်ဖိ ပြိသးသ့ၣ်မနုၤဒီး ကကွၢ်ဆါသံဝဲဒၣ်ပှၤတကၠိၢ်န့ၣ် ကဆိၣ်ပှၤတကၠိၢ်န့ၣ် ဒိၣ်ဒိၣ်ထၢလီၤ. ပတဲပှၤဆိၣ်လၢကီၢ်မ့ၢ်တဘူၣ်ဝဲဒၣ်လၢသးအိၣ်န့ၣ်ဒီး ဆိၣ်ဝဲဒၣ်ကိးဂၤဒဲးလီၤ. ဘျုးဆိကမိၣ်မိၢ် မ့ၢ်စူၢ်လၢစူၢ်လီၤ စပျ့တိၢ်သဲးလံတၢ်ခိၣ်လဲၣ် ဝီလၢပစူၢ် ပလၢဝဲလၢဘဲလီၤ ပၢ်လဲၤဘၣ်ဒီးလိာ်သးနီၤ ဖျိဖိဒံးအ့ၣ် ဆှီဖိဒံးအ့ၣ် သ့ၣ်မွဲဒၣ်ပစၢၤဖိလီၤ.